နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တဘိတကိး, ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တၢ်ကစီၣ်ဖဲမုၢ်ဃ့ၢ်လီၤတနံၤညါအံၤ လၢယဟံးန့ၢ်ယတဲပၠးဂ့ၤတံၤသကိးသ့ၣ်တဖၣ်န့ၣ်ဒီး ယကဒုးသ့ၣ်နီၣ်ထီၣ်က့ၤတံၤသကိးတစဲးဖိ, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Manager Online ယိၤအတၢ်ကစီၣ်, ဒီးယိၤအတၢ်ကစီၣ် Manager Online န့ၣ် အဝဲလဲၤဟံးန့ၢ်ကဒီးဝဲဒၣ်ပယီၤအတၢ်ကစီၣ်ခံခါ, အဝဲ ခံခါလၢာ်န့ၣ် ပာ်ဖျါဝဲဒၣ်အတၢ်ကစီၣ်တခါအံၤလိၤလီၤအသး, မ့ၢ်ဝဲဒၣ်တၢ်ကစီၣ်တခါဃီ အဃိသတးဒီးန့ၣ်ဒီး Manager Online န့ၣ် အဝဲ ဟံးန့ၢ်ဝံၤဘျီန့ၣ်ဒီး ဟဲကွဲးထီၣ်ကဒါက့ၤဝဲဒၣ်လၢယိၤ တဘျီကဒီးန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒီး မ့ၢ်ဝဲဒၣ် ဖုၣ်တၢ်ၡိ MNDAA အခိၣ်တဂၤ လၢတၢ်ကစီၣ်န့ၣ်ဒီး ပာ်ဖျါဃာ်ဝဲဒၣ်လၢ တရူးဖီၣ်ဃာ်အီၤ ဖဲအသုဝဲသ့ၣ်တဖၣ်လဲၤလၢတရူးအကီၢ် အဆၢကတီၢ်ခါ တမ့ၢ်ထဲဖုၣ်တၢ်ၡိတဂၤဘၣ် အဝဲဖီၣ်ဃုာ်စ့ၢ်ကီးဝဲဒၣ်ဒီး UWSA အခိၣ် ကိးကၣ် အသုးခိၣ်တဂၤ, အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယတဲပၠးဂ့ၤတံၤသကိးသ့ၣ်တဖၣ် ဖဲမုၢ်ဃ့ၢ်လီၤဖဲအပူၤကွံာ်, အဃိသတး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲလၢတရူးတကပၤသနာ်က့ သ့ၣ်ညါဒီးနၢ်ဟူဝဲဒၣ်လံ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် လၢတၢ်ကစီၣ်ပာ်ဖျါဝဲဒၣ်လၢအသုဝဲသ့ၣ်တဖၣ်ဖီၣ်ဃာ်ဝဲဒၣ် MNDAA ဒီးအဝဲ ဝါအခိၣ်အနၢ် UWSA သ့ၣ်တဖၣ်အသုးခိၣ်တဂၤန့ၣ်လီၤ. အဃိန့ၣ်ဒီးဘၣ်ဃးဒီးတၢ်ဂ့ၢ်တခါအံၤ ပယီၤအတၢ်ကစီၣ် RFA အဝဲဒၣ် ကွဲးဖျါထီၣ်ဝဲဒၣ်တၢ်ကစီၣ်ပိာ်ထွဲတခါ လၢယကဟံးန့ၢ်ခဲခါအံၤ ဒီးယကဟဲတဲပၠးဂ့ၤက့ၤတံၤသကိးသ့ၣ်တဖၣ်န့ၣ်လီၤ. တရူးအတၢ်ပာ်ဖျါန့ၣ်ဒုး လွဲကဒါဆးကျးဒါလီၤ. မ့မ့ၢ်လၢပယီၤအတၢ်ကစီၣ်န့ၣ်ဒုးတဲဝဲဒၣ်လိၤလိၤလီၤ. MNDAA ဒီး UWSA အခိၣ်ခံဂၤ တရူးဖီၣ်ဃာ်ဝဲဒၣ်လီၤ. အဃိန့ၣ် တရူးနၢ်ဟူဝဲဒၣ် သမၢဝဲဒၣ် တၢ်ကစီၣ်တခါအံၤဒီး RFA ကွဲးဃာ်ဒၣ်လၢပယီၤကျိာ် အဃိန့ၣ်ဒီး ယဲဒၣ်ဃီယဖးတဘၣ်ဘၣ်, တံၤသကိးလၢအဲၣ်ယၤတဂၤလီၤလီၤ လၢမၤစၢၤယၤလၢတၢ်ကစီၣ်ထီဘိထီဘိန့ၣ်ဒီး အဝဲဒၣ်ကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီအကျိာ်န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်ခိၣ်တီ အဝဲ RFA ကွဲးလီၤဃာ်ဝဲဒၣ်ကကးအံၤ တဲဝဲဒၣ်လၢတၢ်ကစီၣ်ဟးထီၣ်လၢကိးကၣ်အခိၣ် ဘၣ်တၢ်ဖီၣ်အီၤန့ၣ် တရူးဂ့ၢ်လိာ်သမၢဝဲ တဲဝဲဒၣ်ကကးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ ကိးကၣ်အခိၣ်လၢတရူးဖီၣ်ဃာ်ဝဲဒၣ်န့ၣ် တရူးအနီၢ်ကစၢ်ဒၣ်ဝဲသမၢဝဲဒၣ် အဝဲန့ၣ် RFA အတၢ်ကစီၣ်ပာ်ဖျါဃာ်ဝဲဒၣ်ကကးန့ၣ်န့ၣ်လီၤ. ကွဲးလီၤဃာ်ဝဲဒၣ်ဖဲတၢ်တနံၤညါအံၤလီၤ. ဖဲ 19 11 2024 တၢ်ကစီၣ်ခိၣ်တီဖီလာ်တဲဝဲဒၣ် တၢ်ကစီၣ်ဟးထီၣ်ဝဲဒၣ်လၢကိးကၣ် MNDAA အခိၣ်ဘၣ်တၢ်ဖီၣ်ဃာ်အီၤလၢတရူးအကီၢ် ဘၣ်ဃးဒီးတၢ်ဂ့ၢ်အဝဲအံၤ တရူးထံဂုၤကီၢ်ဂၤ ဝဲၤကျိၤပှၤကတိၤတၢ်ပၢ လ့ကၠါ ဂ့ၢ်လိာ်သမၢဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် လ့ကၠါန့ၣ် အဝဲမ့ၢ်ဝဲဒၣ် တရူးအထံဂုၤကီၢ်ဂၤ ဝဲၤကျိၤပှၤကတိၤတၢ်ပၢ အတၢ်ပာ်ဖျါအံၤန့ၣ် ခီပညီမၤသးဒ်သိးဒီး တရူးပဒိၣ်ဒီတဖု အဝဲဒၣ်ပာ်ဖျါဃာ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤ တရူးတကပၤ ဂ့ၢ်လိာ်ဒီးသမၢဝဲ တဲဝဲဒၣ် တမ့ၢ်တၢ်မ့ၢ်တၢ်တီဘၣ်, မ့ၢ်တၢ်ကစီၣ်လၢအဘျၣ်, မ့ၢ်တၢ်ကစီၣ်လၢအလီၢ်, ပတဖီၣ်ဃာ် MNDAA အခိၣ်အနၢ်နီတဂၤဘၣ်. အဲၣ်ဒိးစံးဝဲဒၣ်ကကးန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် အပူၤကွံာ် လါအီးကထိဘၢၣ် ကိးကၣ်အခိၣ် ဖုၣ်တၢ်ၡိ လဲၤလၢတရူးကီၢ် လၢကထံၣ်လိာ်သးဒီးတရူးထံဂုၤကီၢ်ဂၤဝဲၤကျိၤ အ့ရှါခၢၣ်စးလီၤဆီ ကိးဝဲဒၣ် Mr. တ့ၣ်ၡံကွံ အဂီၢ်ဝံၤဒီး တရူးပဒိၣ်တဟ့ၣ်အခွဲးလၢက့ၤလၢၤဘၣ် ဒီးဖီၣ်ပာ်ဃာ်ဝဲလၢ hotel အပူၤန့ၣ် တၢ်ကစီၣ်ဟးထီၣ်ဝဲဖဲမဟါတနံၤန့ၣ်လီၤ. တၢ်တခါန့ၣ်ဒုးယတဲဂုာ်တံၤသကိးသ့ၣ်တဖၣ်လံ လၢအဝဲဒၣ်တရူးဖီၣ်ဃာ်ဝဲန့ၣ် အနီၢ်ကီၢ်န့ၣ် တမ့ၢ်ထဲ MNDAA တဂၤဘၣ်, တၢ်ကစီၣ်ပာ်ဖျါဝဲဘျးစ့ၢ်ကီးဒီး ကိးကၣ် အဝံသးစူၤ UWSA ဝါ အသုးခိၣ်တဂၤစ့ၢ်ကီးန့ၣ်လီၤ. တၢ်ဂ့ၢ်န့ၣ်ဒုးဘၣ်တၢ်ပာ်ဖျါဃာ်ဝဲတဲဝဲဒၣ်လၢ ဖုၣ်တၢ်ၡိန့ၣ် လဲၤလၢတရူးကီၢ် လဲၤထံၣ်လိာ်အသး ဒီးအဝဲဒၣ်အ့ရှါ ခၢၣ်စးလီၤဆီတဂၤ အခီပညီန့ၣ် ယဆိကမိၣ်ကလဲၤတဲဘၣ်ဃးဒီးကီၢ်ပယီၤတၢ်ဂ့ၢ်တၢ်ကျိၤယၤသၢ, ဒီးထံၣ်လိာ်သးဝံၤဘျီ ထံၣ်လိာ်သးလၢတရူးကီၢ်ဝံၤဘျီ တရူးတပျဲၢ်ဟဲက့ၤ အဝဲဒၣ်ဖုၣ်တၢ်ၡိလၢဒီး တၢ်ကစီၣ်န့ၣ် တဲဝဲဒၣ်လၢဖီၣ်တံၢ်ဃာ်ဝဲဒၣ်လၢ hotel ပူၤတဲဝဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဘၣ်ဃးဒီးတၢ်ကစီၣ်အဝဲအံၤ တနံၤအံၤ တၢ်မၤဝဲတၢ်ကစီၣ် conference န့ၣ် တရူးထံဂုၤကီၢ်ဂၤ ဝဲၤကျိၤ ပှၤကတိၤတၢ်ပၢ လံာ်ကၠါ တဲဝဲလၢကလုာ်ဒူၣ်ဖီၣ်စုကဝဲၤအခိၣ် ဖုၣ်န့ၣ် ဟဲလၢတရူးအကီၢ် လၢကဒီးကူစါယါဘျါသးအဂီၢ်, ဒီးအခဲအံၤ ကူစါယါဘျါသးအဖၢမုၢ်န့ၣ် တဲဝဲဒ်န့ၣ်လီၤ. တရူးပာ်ဖျါကဒီးဝဲလွဲၢ်ကဒီးတဂၤလွဲၢ်ကဒီးတမံၤ, တဲဝဲဒၣ်တမ့ၢ်ပဖီၣ်ဃာ်ဘၣ်. ဖုၣ်တၢ်ၡူဟဲလၢတရူးကီၢ်န့ၣ် ဟဲဒ်သိးဒီးကကူစါယါဘျါအသးလီၤ. တဲဝဲခဲခါအံၤန့ၣ် ကူစါယါဘျါသးအဖၢမုၢ်ဒံးလီၤ. က့ၤဝဲကသ့ဝဲလဲၣ် တဲဝဲဒၣ်ပှၤအိၣ်လၢတၢ်ဆါဟံၣ်ဒံး, အဲၣ်ဒိးတဲဝဲဒၣ်ကကန့ၣ်, မ့မ့ၢ်တုၤလဲၣ်တမ့ၢ်တုၤလဲၣ်ဃီန့ၣ် ဝဲဒၣ်ပတအိၣ်လၢန့ၣ်တကပၤဘၣ်န့ၣ် မ့ၢ်အမ့ၢ်ဧါ မ့ၢ်တမ့ၢ်ဘၣ်, မ့ၢ်အဝဲဒၣ်ပယီၤအတၢ်ကစီၣ်ပာ်ဖျါဝဲန့ၣ် မ့ၢ်အဘၣ်, မ့ၢ်တရူးထံဂုၤကီၢ်ဂၤပှၤကတိၤတၢ်ပၢပာ်ဖျါဝဲမ့ၢ်အဘၣ်, ပတဲက့ၤတသ့လၢၤဘၣ်. ဝံၤဘျီန့ၣ် တဲဝဲဒၣ်လၢ အူဖုၣ်တၢ်ၡူ အတၢ်အိၣ်သးလီၤတံၢ်လီၤဆဲး, ဒီးအိၣ်တၢ်လီၢ်ဖဲလဲၣ်န့ၣ် စံးဆၢပာ်ဖျါဝဲတအိၣ်ဘၣ်န့ၣ်လီၤ. နထံၣ်ဧါန့ၣ် အဝဲဒၣ်လံာ်ကၠါအံၤ တဲဒုးတဲဝဲဒၣ်လၢဖုၣ်တၢ်ၡူ အဟဲလၢတရူးကီၢ်န့ၣ် ဟဲကူစါယါဘျါအသး ဒီးခဲခါအံၤန့ၣ် ကူစါယါဘျါသးအဖၢမုၢ်လီၤ. အကူစါယါဘျါသးလၢတၢ်လီၢ်ဖဲလဲၣ် တၢ်ဆါဟံၣ်ဖဲလဲၣ်တဖျၢၣ်လဲၣ် ဖဲမုၢ်နံၤမုၢ်သီမတၤဒုလဲၣ် မတၤဒုအဆူးအဆါလဲၣ် အဝဲတတဲပာ်ဖျါထီၣ်ဝဲဒၣ်ဘၣ် တဲဝဲဒၣ်ကကန့ၣ်, ခီဖျိလၢတတဲပာ်ဖျါဝဲဒၣ်တၢ်လီၤတံၢ်လီၤဆဲးဘၣ်န့ၣ်ဒီး ပှၤတယာ်ဝဲဒၣ်တဘၣ်ဘၣ်န့ၣ် မ့ၢ်ဖိဒိၣ်မုၣ် မ့ၢ်ဒိၣ်မုၣ်ပှၢ် နပာ်ဖျါထီၣ်တၢ်တဘျီညါလၢတရူးကီၢ်ဒီတဘ့ၣ်အခၢၣ်စးညါ, မ့ၢ်ပနာ်န့ၢ်နၤဘၣ်ကဘူၣ်ဧါ, ပှၤကစးကွၢ်ယါန့ၣ်မ့ၢ်ကအိၣ်တဂၤဂၤက့ဧါ, ပှၤမ့ၢ်တစးဘၣ်သနာ်က့ ယဆိကမိၣ်သးကအိၣ်ထီၣ်တၢ်သံကွၢ် လၢပှၤသူၣ်က့ၣ်သးလဲပူၤဒုးကအိၣ်တနီၤနါခီ, တၢ်တခါန့ၣ်ဒုးမ့ၢ်အဘၣ်ကမ့ၢ်ဧါ, အခီပညီန့ၣ်ဒီး အဝဲတဲပူၤတဲလဲၤဝဲဒၣ်ကကအံၤန့ၣ်ဒီး ပကတၢၢ်လိာ်ဖဲန့ၣ် မ့ၢ်တဲလိၤလိၤ, တၢ်တဲဝဲဒၣ်လၢတၢ်ဟဲကူစါယါဘျါအသးဒီး မ့မ့ၢ်ဘၣ်ပူၤလၢကူစါယါဘျါအသးနီၢ်ကီၢ်န့ၣ်ဒုး တမ့ၢ်ဝဲကဲဃဲၤက့ၤတသ့ဒံးဘၣ်တပှၢ်ကတၢၢ်, မ့မ့ၢ်ကဲလၢ တကူစါယါဘျါအသးဘၣ်ဒီး နဖီၣ်တံၢ်ဃာ်ဒုးဒီး အက့ၤတသ့ဒီးပက့ဘၣ် ဒီးတၢ်နဖီၣ်တံၢ်ဃာ်ဝဲပှၤတဂၤ, နမ့ၢ်ပျၢ်က့ၤအီၤဒုးပှၤက့ၤသ့ဝဲ, အဃိသတးဒီးန့ၣ်ဒီး ဒ်သိးဒီးအတၢ်ဖီၣ်တံၢ်ဃာ်တဘျီညါအံၤ ကနၣ်ကွၢ် ကဘၣ်ဂ့ၢ်ဘၣ်ကျိၤ ဒ်သိးဒီးပှၤသုတဆိကမိၣ်ကမၣ်တဂ့ၤန့ၣ်ဒီး ဘၣ်တဲညီလၢဟဲကူစါအသး, မ့ၢ်ကဖီၣ်တံၢ်ဃာ်ဝဲဒၣ် အဒိမ့ၢ်ယံာ်တလါဒီး ကတဲဝဲဒၣ်လၢကူစါယါဘျါအသးတလါကန့ၣ်အသိး, တၢ်တခါန့ၣ်ဒုးမၤတဘၣ်လၢၤဘၣ်, မ့ၢ်တရူးကးကီးဧါ, မ့ၢ်ပယီၤတၢ်ကစီၣ်ကးကီးခီဧါဒုး ပှၤတဲတဘၣ်နီတဂၤဘၣ်, တၢ်လၢတရူးန့ၣ်တၢ်ဘၣ်ဘျီအမၤတၢ်န့ၣ် အဝဲ နတသ့ၣ်ညါဘၣ်, အခီပညီန့ၣ်ဒီး အဝဲမ့ၢ်တဲဝဲဒၣ်လၢ no န့ၣ်ဒီး နဘၣ်တဲပိာ်အခံလၢ no, မ့ၢ် no နီၢ်ကီၢ် မ့ၢ်တ no နီၢ်ကီၢ်ဘၣ်ဒုး ပှၤတသ့ၣ်ဃီၤသ့ၣ်ညါနီတဂၤဘၣ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ MNDAA သုးန့ၣ် အပူၤကွံာ် လါအီးကထိဘၢၣ် လါအီးကၢး 3 သီအနံၤ ထီၣ်ဒုးမၤန့ၢ်ဝဲ လၢ်ၡိၣ်အဝ့ၢ် ဝံၤအလီၢ်ခံ ဒ်သိးကဂုၤကွံာ်အလီၢ်ခံအဂီၢ် တရူးပဒိၣ်ဆီၣ်သနံးအီၤလၢကျဲအကလုာ်ကလုာ်အဘိဘိန့ၣ်လီၤ. ဘၣ်ဃးဒီးတၢ်ဂ့ၢ်အဝဲအံၤ အိၣ်ဖှိၣ်ထံၣ်လိာ်သး ကတိၤသကိးတၢ်တဘၣ်ဂီၢ်ဘၣ်အဃိ အခဲအံၤ ဘၣ်တၢ်ဖီၣ်ဃာ်ဝဲ အူဖုၣ်တၢ်ၡူန့ၣ် ပှၤတနီၤတယာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ် တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် ပှၤတယာ်တၢ်တဒူၣ်အံၤန့ၣ် ယကနၣ်ဃီၤအတၢ်လိၤညါက့ၤ အခီပညီဒ်သိးဒီးတၢ်ကစီၣ်ကွဲးဝဲဒၣ်ဖဲအကတၢၢ်အံၤန့ၣ် တရူးန့ၣ် ဆီၣ်သနံးဝဲဒၣ် MNDAA ဒ်သိးဒီးကခးလီၤကွံာ်ဝဲဒၣ် လၢ်ၡိၣ်အဝ့ၢ် ကပျၢ်လီၤကွံာ်ဝဲဒၣ် လၢ်ၡိၣ်အဝ့ၢ်အံၤ ဒုးကဲထီၣ်က့ၤ လၢပယီၤတၢ်တခီ, ဘၣ်ဆၣ်သနာ်က့ဒီးလၢအပူၤကွံာ်န့ၣ်ဒီး ပကတဲတ့ၢ်မးလၢ MNDAA န့ၣ် တဟ့ၣ်လီၤကွံာ်ဝဲဒၣ်လၢပယီၤအစုပူၤဒံးဘၣ်. အဃိသတးဒီးန့ၣ် ဘၣ်အတီၢ်လၢတရူးကိးဝဲဒၣ်ဖုၣ်တၢ်ၡူအံၤန့ၣ် လဲၤလၢတရူးကီၢ် အဃိသတးဒီးန့ၣ်ဒီး မၤညီကါအံၤဃီ, ဖီၣ်တံၢ်ဂၤဆိပၢကညီနၤ, နမ့ၢ်တပျၢ်ကွံာ်ဝ့ၢ်လၢ်ၡိၣ်ဒံးဘၣ်န့ၣ်ဒုး ပကဒုးတံၢ်ဃာ်ညီနၤဖဲဖဲအံၤ ဘၣ်တဘၣ်ကမၤဝဲဒၣ်ကကါန့ၣ်သ့ အတၢ်န့ၣ် ဒ်သိးဒီးတၢ်ကစီၣ်ကွဲးဖျါဃာ်ဝဲဒၣ်အသိးန့ၣ် အတၢ်န့ၣ်ကဲတၢ်ဒိးတကဲးတခါ လၢတရူးမၤဝဲဒၣ်, ဘၣ်ဆၣ်သနာ်က့ တမံၤဂ့ၤတလၢ်ဂ့ၤ တၢ်လၢယကတဲအါထီၣ်န့ၣ်ဒီး အဝဲအံၤမ့ၢ်ဝဲဒၣ် ထံကီၢ်လၢတဖိးသဲစးဘၣ်အတၢ်ဖံးတၢ်မၤလီၤ. ဟ့ၣ်တၢ်အဒိအမဲရကၤဒီးတရူးကွၢ်လိာ်သးတမုာ်ဘၣ်. တရူး အမဲရကၤကွၢ်တရူးမ့ၢ်တမုာ်ဘၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ တရူးအခၢၣ်စးလၢလဲၤလၢအမဲရကၤကီၢ်န့ၣ် အမဲရကၤတအိၣ်ဒီးတၢ်ခွဲးတၢ်ယာ်လၢကဖီၣ်တံၢ်ဃာ် ကဖီၣ်စၢဃာ် တရူးအပှၤဘၣ်, ကွၢ်တမုာ်ဘၣ် လံတကံ အခီပညီလဲၤလၢအမဲရကၤကီ မ့ၢ်ဆိၣ်နာ်က့ၤအမဲရကၤ မ့ၢ်ဒူနာ်က့ၤအမဲရကၤ, အမဲရကၤတဖီၣ်အတၢ်ဘၣ်, နဖီၣ်ဃာ်တသ့ဘၣ်, ဘၣ်မတၤလဲၣ် ကဲဝဲဒၣ်ထံကီၢ်ဒီတဘ့ၣ်အခၢၣ်စး, နမ့ၢ်ဖီၣ်တံၢ်ဃာ်န့ၣ် အမဲရကၤန့ၣ် ကဲထီၣ်က့ၤထံကီၢ်လၢ အတအိၣ်လၢတၢ်သိၣ်တၢ်သီအပူၤဘၣ်လံ. အဃိသတး တရူးမ့ၢ်မၤဘၣ်ဖုးဖုးတၢ်ၡိဒ်သိးဒီး တၢ်ကစီၣ်ပာ်ဖျါဝဲဒၣ်အသိးန့ၣ် အခီပညီတရူးမ့ၢ်ထံကီၢ်တဘ့ၣ်လၢ တၢ်နာ်န့ၢ်အီၤတအိၣ်လၢၤဘၣ်, နာ်န့ၢ်အီၤတသ့လၢၤဘၣ်. အဝဲကိးကၣ် MNDAA မ့ၢ်တအိၣ်ဒီးအထံကီၢ်ဒံးဘၣ် ဘၣ်ဆၣ်သနာ်က့ အသုဝဲမ့ၢ်စ့ၢ်ကီး ပှၤလၢအကိးလီၤသးလၢ တၢ်ခိၣ်တၢ်နၢ်တဖု ပဒိၣ်တဖု ပပှၢ်တဖု, လဲၤလၢတရူးကီၢ် နကဖီၣ်တံၢ်နကစၢတံၢ်ဃာ်ကန့ၣ်န့ၣ် တန့ၢ်ဘၣ်. အဝဲန့ၣ် နတလီၤဆီဒီးထံကီၢ်လၢတအိၣ်လၢဟီၣ်ခိၣ်ဒီတဖျၢၣ် အတၢ်သိၣ်တၢ်သီဖီလာ်ဘၣ်လီၤ. တလီၤဆီဒီးပှၤမၤ တၢထီၣ်တၢလီၤတၢ်ဘၣ်လီၤ. အဃိသတးဒီးန့ၣ် တရူးအတၢ်မၤတခါအံၤ မ့မ့ၢ်ဘၣ်ဖုးတၢ်နီၢ်ကီၢ်သၢပျၢၤ မ့ၢ်ဖီၣ်တံၢ်ဃာ်ဖုးတၢ်ၡိဒ်သိးဒီး လၢၡိအဝ့ၢ်ကကဲထီၣ်ပယီၤအဂီၢ်န့ၣ် အဝဲန့ၣ် တရူးမၤကမၣ်ဝဲဒၣ်ဟီၣ်ခိၣ်ဒီတဖျၢၣ် အတၢ်သိၣ်တၢ်သီလံ. မ့ၢ်ကလုာ်ဖးဒိၣ်တဖု လၢဘၣ်တၢ်နာ်န့ၢ်အီၤတသ့လၢၤဘၣ်န့ၣ်လီၤ. ကဲ, ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.